အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံးနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ခဲအံၤန့ၣ် ယအဲၣ်ဒိးပာ်ဖျါထီၣ်န့ၢ်သုတၢ်ကစီၣ်လၢအမ့ၢ်ဝဲဒၣ် လၢမၠၣ်ဝတံၣ်ဝီၤလ့ၤကျဲမုၢ်ဖီခိၣ်ဒၣ်ဝဲန့ၣ် တၢ်ဒုးတၢ်ယၤအိၣ်ဝဲဒၣ်တလီၢ်လီၢ် ဒ်န့ၣ်အသိးန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်အိၣ်ဝဲဒၣ်တလီၢ်လီၢ်, ဒီးကဲထီၣ်ဝဲဒၣ်တၢ်ကီတၢ်ခဲလၢပှၤကမျၢၢ်လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်မ့ၢ်ဂ့ၤ ဒီးယိၤကီၢ်စဲၣ်ဖဲန့ၣ်မ့ၢ်ဂ့ၤန့ၣ်လီၤ. ဒီးတနံၤညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ်လၢ ပှၤကမျၢၢ်လၢအအိၣ်ဝဲဒၣ်လၢယိၤကီၢ်ဆၢဒၣ်လဲာ် အဝဲသ့ၣ်တဖၣ်န့ၣ် ဘၣ်ပျံၤတၢ်ဖုးတၢ် ဒီးဘၣ်ဃ့ၢ်အိၣ်ကသုၣ်ဝဲဒၣ်လၢတၢ်လီၢ်လၢအဂၤသ့ၣ်တဖၣ် ခီဖျိလၢတၢ်ဘၣ်ယိၣ်အိၣ်ဝဲဒၣ်လၢကျိဖးဒိၣ်ဒၣ်ဝဲန့ၣ် ကလီၤတဲာ်ဝဲဒၣ်လၢအဝဲသ့ၣ်အိၣ်တၢ်လီၢ်န့ၣ်လီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ မၠၣ်ဝတံၣ်ဝီၤလ့ၤကျဲမုၢ်ဖီခိၣ်ဖဲန့ၣ်န့ၣ် သဝီလၢအမ့ၢ်ဝဲဒၣ်သုးဘီဘိဖဲန့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤဒၣ်ဝဲန့ၣ် ခးလီၤဝဲဒၣ်ကျိဖးဒိၣ်ဒၣ်ဝဲ ကိးမုၢ်နံၤဒဲးဃၣ်ဃၣ်ဒၣ်ဝဲန့ၣ်လီၤ. ဒီးခဲခဲအံၤန့ၣ် လၢဖလူဖယါကိဖဲန့ၣ် ပယီၤသုးမီၤစိရိၤလၢအအိၣ်ဝဲဒၣ်ဖဲန့ၣ်န့ၣ် စးထီၣ်ဝဲဒၣ်လၢလါနိၣ်ဝ့ဘၢၣ် 7 သီဖဲန့ၣ်န့ၣ် မုၢ်နၤမုၢ်ဆါအဆၢတတဲာ်ဘၣ်န့ၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် ဒီးလီၤတဲာ်ဝဲဒၣ်လၢကီၢ်ဆၢဒီးပိၢ်ဖးထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီအိၣ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် အဝဲသ့ၣ်ဟဲခးလီၤစ့ၢ်ကီးဝဲဒၣ်တၢ်လၢကဘီယူၤလၢအပူၤကွံာ်တနံၤန့ၣ် လၢဘျဲၣ်ဒိၣ်ဒီးသုးဘီဘိဖဲန့ၣ်န့ၣ် ဒုၣ်ဒါသုးမီၤစိရိၤအကဘီယူၤဒၣ်ဝဲဟဲခးလီၤတၢ်ဒီးလီၤတဲာ်ဝဲဒၣ်လၢ သူမှဲကျိကနံၤစ့ၢ်ကီးန့ၣ်လီၤ. ဒီးလၢယိၤကီၢ်တပၤစ့ၢ်ကီးန့ၣ် လၢမီၣ်လံၤဆဲဖဲန့ၣ်စ့ၢ်ကီး ပှၤလၢအအိၣ်ဖဲန့ၣ်သ့ၣ်တဖၣ်ခဲအံၤန့ၣ် အဝဲသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒီး လၢကဘၣ်ဟးဃ့ၢ်အိၣ်ကဒုဝဲဒၣ်လၢတၢ်လီၢ်လၢအစီၤစိထီၣ်တစဲး ခီဖျိလၢတၢ်ဘၣ်ယိၣ်ဝဲဒၣ်လၢကျိဖးဒိၣ်ဒၣ်ဝဲန့ၣ် ကလီၤတဲာ်ဝဲဒၣ်လၢအဝဲသ့ၣ်အိၣ်တၢ်လီၢ်န့ၣ်လီၤ. ဒ်န့ၣ်အသိး သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်တဖၣ် တၢ်လီၢ်တၢ်ကျဲလၢအမ့ၢ်ဒၣ် DKBA အဖွဲ့ တၢ်လီၢ်ဒ်သိး စုံစည်းမြိုင် သ့ၣ်မ့ၢ်ဂ့ၤ, ရွှေသာလျှောက် ဖယါကိ ဘျဲၣ်ဒိၣ် မှံနကီၢ် ဒီးဖဲန့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် တပယူာ်ဃီ KNLA ဒၣ်ဝဲန့ၣ် ခိးဒုးဝဲဒၣ်အဝဲသ့ၣ် တပယူာ်ဃီလၢတၢ်လီၢ်ဖဲန့ၣ်သ့ၣ်တဖၣ်ဒီး တၢ်ဒုးတၢ်ယၤဆူၣ်ဝဲဒၣ်န့ၣ်လီၤ. ဒီးလၢတၢ်ဒုးတၢ်ယၤဆူၣ်ဒံးအဃိန့ၣ် သုးမီၤစိရိၤခးလီၤဒၣ်ကျိဖးဒိၣ်သ့ၣ်တဖၣ်န့ၣ် လီၤတဲာ်တလၢကွံာ်ဝဲဒၣ်ကီၢ်ဆၢဒီးလီၤတဲာ်စ့ၢ်ကီးဝဲဒၣ်လၢ ယိၤကီၢ်ဆၢတပၤန့ၣ် ဒီးပှၤလၢအအိၣ်ဝဲဒၣ်လၢမီၣ်လံၤဆဲတပၤန့ၣ် အိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ခဲခဲအံၤန့ၣ် အဝဲသ့ၣ်န့ၣ် ဘၣ်ယိၣ်ဝဲဒၣ်လၢကျိဖးဒိၣ်ချံဒၣ်ဝဲကလီၤတဲာ်လၢအဝဲသ့ၣ် ခုပူၤ တၢ်သူၣ်အီၣ်ဖျးအီၣ်လီၢ်မ့ၢ်ဂ့ၤ, ဟံၣ်ပူၤဃီပူၤမ့ၢ်ဂ့ၤ, အဃိသတးန့ၣ် ပှၤလၢအမ့ၢ်ဒၣ်ဒူသဝီခိၣ်နၢ်သ့ၣ်တဖၣ် မၢဝဲဒၣ်အပတုာ်ပာ်စၢၤဝဲဒၣ်နီၤ မူအိၣ်ပှဲၤဧိၤသ့ၣ်တဖၣ်မ့ၢ်ဂ့ၤ, အဃိသတးန့ၣ် ယိၤဒီးကီၢ်ပယီၤကီၢ်ဆၢ သူမှဲကျိ ကနံၤတၢ်လီၢ်ဖဲန့ၣ်န့ၣ် ဒူသဝီအိၣ်ဝဲဒၣ်အဖျၢၣ် 20 ဃၣ်ဃၣ်ညါ, ဒီးအဝဲသ့ၣ်တဖၣ်န့ၣ် ခဲအံၤန့ၣ် ပှၤဘၣ်ဟးဃ့ၢ်ထီၣ်ဝဲဒၣ်ဒီး တၢ်လီၢ်ဖဲန့ၣ်သ့ၣ်န့ၣ် ပှၤဘၣ်ကီဘၣ်ခဲဃ့ၢ်ထီၣ်ကအိၣ်ဝဲဒၣ် 5000 ဃၣ်ဃၣ်ညါ, လၢဖလူသဝီဒီးတလၢကွံာ်ပလီ အဝဲန့ၣ် ပလီတပိၢ်နီၤ အမိၢ်ပၠးစခါနီၤ ကၠီၣ်ခ့နီၤ အဝဲန့ၣ် သ့ၣ်ဘီဘိ လီၢ်ဂီၤနီၤ တီၢ်ဂီၤ အဝဲန့ၣ် ကစၢၢ်ဂီၤနီၤ လီၢ်ဂီၤဒီးဝီၤလ့ၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ပှၤကမျၢၢ်သ့ၣ်တဖၣ်န့ၣ်နီၤ က့ၤဝဲဒၣ်လၢအဟံၣ်အဃီတန့ၢ်ဒံးဘၣ် ဒီးဘၣ်ဟးဃ့ၢ်အိၣ်ခူသူၣ်ဝဲဒၣ်ဘၣ်ဖၢဒံးလီၤန့ၣ်လီၤ. ဒီးပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်မၤစၢၤ ဒီးတၢ်လၢအမ့ၢ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ ဒီးတၢ်အိၣ်တၢ်ဆိးလီၢ်မ့ၢ်ဂ့ၤ ဒီးကသံၣ်ကသီသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ ယမ့ၢ်တဲလီၤတၢ်ကစီၣ်န့ၣ် ထီဘိန့ၣ် ယတဲဒၣ်လၢသုမ့ၢ်အဲၣ်ဒိးမၤစၢၤန့ၣ် သုဆဲးကျၢယၤသ့ ဒီးပမၤစၢၤသကိးသ့, ဘၣ်ဆၣ်ဒီးဒီပုၢ်ဝဲၢ်တနီၤတဲယၤလၢနီၤ တဘၣ်ထၢတိၢ်မၤဘူၣ်တဂ့ၤ တဲဒၣ်လၢယအီၣ်တိၢ်မၤဘူၣ်လီၤ. အဃိသတးန့ၣ် ယကတဲသုနီၤ သုမ့ၢ်အဲၣ်ဒိးမၤစၢၤန့ၣ်မၤစၢၤ, သုမ့ၢ်တအဲၣ်ဒိးမၤစၢၤန့ၣ် တလိၣ်မၤစၢၤဘၣ်နီၤ. ဘၣ်မနုၤဃိလဲၣ် တမ့ၢ်ဝဲဒၣ်ယဃ့လၢယတၢ်ဘၣ်ဘျုးအဂီၢ်ဘၣ်, ပထံၣ်ပနၢ်ဟူ ပှၤဘၣ်ကီဘၣ်ခဲ ဒီးပမ့ၢ်သးအိၣ်န့ၣ် ပမၤစၢၤသ့, ပမ့ၢ်တသးအိၣ်ဒီး မ်ပသုတကဲဝဲဒၣ်မုၣ်ကီၤလံၢ်, မ်ပသုတကဲဝဲဒၣ်တၢ်ဆံးတၢ်မဲတဂ့ၤန့ၣ်လီၤ. ထီဘိန့ၣ် တိၢ်မၤဘူၣ်မၤတီၢ်လၢဒီပုၢ်ဝဲၢ်ဟ့ၣ်လီၤလၢစုပူၤန့ၣ် ယဆှၢလီၤဝဲဒၣ်ဒ်ယဃ့ထီၣ်အသိလၢတၢ်မနုၤမနုၤအဂီၢ်န့ၣ် ဆှၢလီၤဝဲဒၣ်ထီဘိ, ဒီးတၢ်မၤနီၣ်မၤဃါအိၣ် ယကစၢ်အဂီၢ်တဝဲန့ၣ် ယတအီၣ်ဝဲဒၣ်သုတိၢ်မၤဘူၣ်မၤတီၢ်နီတဘၣ်ဘၣ်န့ၣ်လီၤ. ဒီပုၢ်ဝဲၢ်တဂၤဂၤ လၢမ့ၢ်ဟ့ၣ်လီၤဘူၣ်ဘၣ်တိၢ်မၤဘူၣ်ဒီးအသးတမံထွဲဘၣ်အဃိန့ၣ် မ်သုကဟဲလၢယအိၣ်ဒီးယကဆါလီၤတၢ်လၢအအိၣ်ဒီးယၤန့ၣ် ယဟ့ၣ်က့ၤသုဒၣ်ဝဲ. ဘၣ်မနုၤဃိလဲၣ်နီၤ သုတၢ်ကတိၤတနီၤန့ၣ် မ့ၢ်တၢ်လၢအတရီတပါအဃိန့ၣ်နီၤ ယအဲၣ်ဒိးဒုးသ့ၣ်ညါသုနီၤ သးမ့ၢ်အိၣ်မၤစၢၤန့ၣ် မၤစၢၤ, သးမ့ၢ်တအိၣ်ဘၣ်န့ၣ် မ်ပသုတကဲဝဲဒၣ်မုၣ်ကီၤလံၢ်တဂ့ၤနီၤ. တၢ်ဘျုးကိးဂၤဒဲးလၢသုဒိကနၣ်ဝဲဒၣ်တၢ်ကစီၣ် ဟ့ၣ်အ thumbs up ကွဲးလီၤ comment subscribe စ့ၢ်ကီးလၢယ YouTube channel ဖီလာ်တက့ၢ်. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်.